လၢအကထိဘၢထီၣ်ယဲၢ်သီ, ဖဲအံၤဒီးတဂီၤလံ, ကွၢ်ဘုဖိလၢခုး, ပျီၢ်ထီၣ်လံနထံၣ်ဧါ, ပျီၢ်ထီၣ်လံ, တယံာ်လၢၤဘၣ်ဒီး ကပှ့ၤလီၤဒီး ကဘၣ်တၢ်ကူအီၤလီၤ. ကူဘုအလီၢ်အိၣ်အါမး, ပှၤမၤတၢ်ဖိအိၣ်စှၤဂၤ, မ့မ့ၢ်ပှၤဖးအံၤတဂၤဒီး အဘျီဒီး တကူလၢအကစၢ်ဘုလၢၤ, ကဟးကူလၢကစၢ်ယွၤအဘုလီၤ. မ့ၢ်ဒၣ်လၢယ့ၣ်ၡူးကဆှၢယၤ, ကလဲၤယဲၢ်နၤထီဘိ လၢအကထိဘၢထီၣ်နွံသီမဟါန့ၣ်, လဲၤလၢတၢ်မုၢ်ထီထၣ်, တၢ်ကသူၣ်ထီၣ် တၢ်အိၣ်ဖှိၣ်အသီ, ဟါခီလီၤပဟဲလၢခ့ပူၤ, တၢ်ကပာ်စုသရၣ်ဝါမူ, ဒီးသရၣ်အါမံၤ, ခ့ပူၤတၢ်အိၣ်ဖှိၣ်သရၣ် ပအိၣ်တကိးဝံၤ, အဝဲကရူၢ် ဆၣ်ပၢကရူၢ်ခိၣ်နၢ်ခၢၣ်စးသ့ၣ်တဖၣ်, ဒီးခဲ တဂီၤညါအံၤ ဃိးသီ ပကဟးထီၣ်လၢခ့ပူၤ, ဒီးပကလဲၤဆူ ဘိၣ်နၢ်ဒၢ တၢ်မၢလီၤ, အဝဲသ့ၣ်ကသူၣ်ထီၣ်တၢ်အိၣ်ဖှိၣ်သီ ဂီၤခီလၢဘိၣ်နၢ်ဒၢဟါခီလီၤဒီး လၢတယုၢ်ခံ, တယုၢ်ခံစ့ၢ်ကီး ကသူၣ်ထီၣ်တၢ်အိၣ်ဖှိၣ်သီ, လၢကဒီးလီၢ်ခံတခီဒီး မ့ၢ်ဝဲဒၣ် ထါလၢ်ခိၣ်, လၢပထါလၢ်ခိၣ်တၢ်မၢလီၤ လၢကသူၣ်ထီၣ်တၢ်အိၣ်ဖှိၣ်သီလီၤ. အဝဲ မ့ၢ်နၢ်ပမံလၢခ့ပူၤ, ဒီး တဂီၤညါအံၤဒီး ပဟးထီၣ်လၢခ့ပူၤဒီး ပကလဲၤလၢဆူဘိၣ်နၢ်ဒၢလီၤ. ယတအိၣ်မူယဲၢ်ဘၣ်, မ့ၢ်ဒၣ်လၢယ့ၣ်ၡူးကဆှၢယၤ, ကလဲၤယဲၢ်နၤထီဘိ, မ့ၢ်ဒၣ်လၢယ့ၣ်ၡူးကမၢယၤ, ကမၤယဲၢ်ဒၣ်ကိးမံၤ န့ၣ်န့ၣ် တၢ်ကၠိခိၣ်ဒီးမဲာ်တ့ၢ်, မ့ၢ်တၢ်ထီကၠိခိၣ်, လၢတဂၤန့ၣ် သရၣ်ဒိၣ်မူဖျၢၣ်ဒိၣ်ကရူၢ်ခိၣ်, လၢတဂၤန့ၣ် သရၣ်ဂ့ၤလၢပှဲၤ, ဂ့ၤလၢပှဲၤ, ကရူၢ်န့ၣ်တဃဲၤ, လၢတဂၤသရၣ် လ့ကပီၤ တၢ်သးခုကစီၣ်ပှၤနဲၣ်တၢ် လၢတဂၤသရၣ်အဲၣ်ရူ, သရၣ်ကၠိခိၣ်ဒီးနဲၣ်ရွဲၣ် ကရူၢ်နဲၣ်ရွဲၣ် လၢတဂၤန့ၣ်န့ၣ် သရၣ်ဘျဲကံၤ အဝဲဒၣ် ခးတၢ်ပှၤနဲၣ်တၢ်, လၢတဂၤန့ၣ် သရၣ်မဲာ်တ့ၢ် သရၣ်ကၠိခိၣ် မ့ၢ်ရှဲကၠိခိၣ်, လၢတဂၤဒီး သရၣ်ဒိၣ်မူဖျၢၣ်ဒိၣ် ကရူၢ်ခိၣ် လၢတဂၤန့ၣ် သရၣ်ဂ့ၤလၢပှဲၤ ကရူၢ်နဲၣ်ရွဲၣ်တဃဲၤ, ဟးပိာ်ဘၣ်ခိၣ်နၢ်, ဟးပိာ်ဘၣ်ခိၣ်နၢ်လၢအခံဒီး သးခုလီၤနီၤ. တၢ်သးခုကစီၣ်ပှၤနဲၣ်တၢ် လၢကရူၢ်အဆၢက့ၤနီၤ, ပတဲလၢလၢကသ့ၣ်ယီၤဖိလီၤန့ၣ်, ကသ့ၣ်ယီၤဖိ ကသ့ၣ်ယီၤဖိ, နထဲအဃံန့ၣ်န့ၣ် အဝဲ ရှဲတၢ်သးခုကစီၣ်တုၤလီၤ, ခါဒ် ဆူကၠိခိၣ်ဟုနဲၣ်ရွဲၣ် အကသ့ၣ်ယီၤဖိ, မ့ၢ်ခိးဒ်ဖုကရူၢ် ဖုကရူၢ် ဖုကရူၢ်ခိၣ် အကသ့ၣ်ယီၤဖိ, လဲၤဂၤဒီးလီၤ. အဂီၢ် ယတအိၣ်မူယဲၢ်ဘၣ်, မ့ၢ်ဒၣ်လၢယ့ၣ်ၡူးကဆှၢယၤ, ကလဲၤယဲၢ်နၤထီဘိ, မ့ၢ်ဒၣ်လၢယ့ၣ်ၡူးကမၢယၤ, ကမၤယဲၢ်ဒၣ်ကိးမံၤ, တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်, ကဂုာ်ကျဲးစၢးယဲၢ်ဒၣ်, နီၢ်ခိနီၢ်သးလၢအိၣ်ဒီးယၤ, မ့ၢ်ထဲယ့ၣ်ၡူးအဂီၢ်, ကလဲၤယဲၢ်ဒၣ်, ယတဆိကတီၢ်မး, ကမၤယဲၢ်ဒ ယတလဲၤနီတပူၤ, မ့တမ့ၢ်လၢယ့ၣ်ၡူးအဂီၢ်, ယတမၤနီတမံၤ, မ့တမ့ၢ်လၢယ့ၣ်ၡူးအဂီၢ်, ယတတူၢ်ဖှီၣ်ယသး, မ့တမ့ၢ်လၢယ့ၣ်ၡူးအဂီၢ်, ယတအိၣ်မူယဲၢ်ဘၣ်. မ့ၢ်ဒၣ်လၢယ့ၣ်ၡူးကဆှၢယၤ, ကလဲၤယဲဒၣ်ထီဘိ, မ့ၢ်ဒၣ်လၢယ့ၣ်ၡူးကမၢယၤ, ကမၤယဲဒၣ်ကိးမံၤ, တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်, တဂုာ်ကျဲးစၢးယဲဒၣ်, နီၢ်ခိနီၢ်သးလၢအိၣ်ဒီးယၤ, မ့ၢ်ထဲယ့ၣ်ၡူးအဂီၢ်, ကလဲၤယဲဒၣ်, ယတစိၤတတီၤဘၣ်, ကမၤယဲဒၣ်, တအိၣ်မူနီတပူၤ, လၢယ့ၣ်ၡူးသးသူတတီၤ, ယကလဲၤယဲ, ယဂီၢ်ယမူ မၤန့ၣ် ကမၤဝဲဒၣ်စ့, ကမၤဝဲအါန့ၣ် ဒိးန့ၢ်ဒံးယၤ, ကူၣ်ဘုအလီၢ်န့ၣ် အိၣ်ဝဲဒၣ်အါမး, မ့မ့ၢ်ပှၤမၤတၢ်ဖိအိၣ်ဝဲစှၤဂၤ, မ့မ့ၢ်တၢ်ကစံး ဒ်ဝံယၡါယၤ, ကွၢ်ကွၢ်ယၤဒီးမၢလီၤယၤတက့ၢ်. လၢယ့ၣ်ၡူးသးခုကစီၣ်အဂီၢ်, ယကစံးယဲ, ယဂီၢ်ယမူမ့ၢ်ခရံာ်ဒီး, ယသံန့ၣ်မ့ၢ်တၢ်ဘျုး. မ့တမ့ၢ်လၢယ့ၣ်ၡူးအဂီၢ်, ယတလဲၤနီတပူၤ, မ့တမ့ၢ်လၢယ့ၣ်ၡူးအဂီၢ်, ယတမၤနီတမံၤ, မ့တမ့ၢ်လၢယ့ၣ်ၡူးအဂီၢ်, ယတတူၢ်ဖှီၣ်ယသး, မ့တမ့ၢ်လၢယ့ၣ်ၡူးအဂီၢ်, ယတအိၣ်မူယဲၢ်ဘၣ်. မ့ၢ်ဒၣ်လၢယ့ၣ်ၡူးကဆှၢယၤ, ကလဲၤယဲနၤထီဘိ, မ့ၢ်ဒၣ်လၢယ့ၣ်ၡူးကမၢယၤ, ကမၤယဲနၤကိးမံၤ, တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်, ကဂုာ်ကျဲးစၢးယဲဒၣ်, နီၢ်ခိနီၢ်သးလၢအိၣ်ဒီးယၤ, မ့ၢ်ထဲယ့ၣ်ၡူးအဂီၢ်, ကလဲၤယဲဒၣ်, ယတဆိကတီၢ်မး, ကမၤယဲဒၣ်, တအိၣ်ဘှံးနီတစု, လၢယ့ၣ်ၡူးသးခုကစီၣ်အဂီၢ်. ဖဲန့ၣ် ပဟဲတုၤဝဲဒၣ်လၢလဲၤမုၢ်ပျီနီၤ, ဘုဖိသ့ၣ်တဖၣ် ပှ့ၤလီၤဝဲအံၤ အဝဲ လဲၤမုၢ်ဖးဒိၣ် လၢထံကျိလၢအညါပူၤနီၤ, အဝဲ လၢပကွၢ်ကၠိဖျါလၢန့ၣ်န့ၣ် အကိးလၢထီမိၢ်ပျဲၢ်မ့ၢ် ပယီၤသုးခါအိၣ် အလဲၤထီၣ်တဘျီခံဘျီ တန့ၢ်တအိၣ် ဘၣ်ထုကဖၣ်မူ ခဲအံၤဒ်ဒီး ပကလဲၤလၢကၠီမုၢ်ပျီ ပခီဘၣ်ဝဲဒၣ်လဲၤမုၢ်ပျီန့ၣ်လီၤ. န့ၣ် အဝဲကၠီမုၢ်ပျီ, မုၢ်ပျီပျီဖးလဲၢ် အဖုခ့ဒိၣ်အလၢမဲာ်ညါ ဖုခ့ဒိၣ် အဝံဒီးအပျဲၢ်အထၢၣ် အကလဲၤဆှၢအပျဲၢ်ဖိ အပျဲၢ်ဖိဟဲအိၣ်တကိး ဝံန့ၣ်အပျဲၢ်ထၢၣ်ကနၤ ခ့ဒိၣ်အဝဲ ဘျီန့ၣ်ကၠီမုၢ်ပျီနီၤ ပျီဖးလဲၢ်ဖးထီ အဝဲဒ် ကမၢဒၢၣ်လီၤ အဝဲ ဘၣ်ဟးဆှၢအပျဲၢ် လၢခံန့ၣ် ကၠီမုၢ်ပျီတၢ်ဖိသရၣ် အဝဲန့ၣ်ကလဲၤဆှၢအပျဲၢ်ဖိလီၤ ပျဲၢ်ဖိဟဲအိၣ်တကိး အဝဲလၢန့ၣ်န့ၣ်န့ၣ် ပှၤကိးလၢလူၢ်သီဖီဒ့န့ၣ်နီၤ, လူၢ် သီခိၣ် ဖီဒ့ခိၣ်န့ၣ်န့ၣ်, မ့ၢ်မုၢ်တဟဲတုၤဘူးန့ၣ်ကွၢ်ဝဲ, ဒိၣ်သီခိၣ်ဖီဒ့, ဒိၣ်သီဖီဒ့န့ၣ်တခါဘၣ် လၢန့ၣ်ခါဒဲစူၣ်, ဒဲစူၣ် ဒဲစူၣ်, အဖျါလၢလီၢ်ခံ ကူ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 န့ၣ် ဒဲစူၣ်, ဖျါလၢ အဝဲခါလၢမဲာ်ညါတဂၤန့ၣ် မ့ၢ်ဝဲဒၣ် တၢ်ဒိးနၢ်ပှၤ ခံမူခံအတၢ်အိၣ်ဖှိၣ်သရၣ်, အဝဲဟဲဟ့ၣ်ဘူၣ်လၢကၠီမုၢ်ပျီ, ခဲအံၤပဘၣ်က့ၤဆှၢက့ၤအီၤမး ပသရၣ်ဒိၣ်, က့ၤတဂၤတဘူၣ်ဘျီ ပဘၣ်လဲၤဆှၢသကိး ခဲလၢာ်သ့လၢပှၤလၢဒုးဆူၣ်ထီၣ်ယဂံၢ်ဘါတဂၤပူၤလီၤ. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲပူၤလီၤ. ယကချ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤဟဲဝဲလီၤ. တၢ်မၤစၢၤန့ၣ်ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တၢ်အိၣ်လီၤ. စီၤစီဆှံဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်နံၤတနံၤအံၤ, ဒီးနၣ်ရံၣ်အဝဲအံၤ ဆၢကတီၢ်အဝဲအံၤဒီး အိၣ်လၢဟီၣ်ခိၣ်လီၢ်ဝဲအံၤအဖီခိၣ်န့ၣ် ပအိၣ်ဒီးနဖိသ့ၣ်တဖၣ် လၢဟီၣ်ခိၣ်လီၢ်လၢပယီၢ်လီၤတ့ၢ်အီၤ, မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်သါ, ဒီးမ့ၢ်မိၢ်ပၢ်ဖံဖုအတၢ်န့ၢ်သါ လၢ ပဝဲဒၣ်ဖိလံၤသ့ၣ်တဖၣ် လၢပဘၣ်ကတီၤအီၤ, ဒီးပကဘၣ်ဒုးမူထီၣ်ဂဲၤထီၣ်အီၤ, ဒီးကကဲဘျုးကဲဖှိၣ်ဝဲဒၣ်လၢပတၢ်အိၣ်မူလၢနီၢ်ခိ, ဒီးကဲဘျုးကဲဖှိၣ်လၢကစၢ်ယွၤအဘီအမုၢ်တၢ်သးခုကစီၣ်အလၤကပီၤအဂီၢ်န့ၣ်လီၤ. ပအိၣ်ဒီးပထံမူခံသရၣ်ဒိၣ်, ပအိၣ်ဒီးတၢ်တၢၣ်ပီၣ်စံးကတိၤ, ဖီၣ်ကးသကိး လၢဟီၣ်ခိၣ်လီၢ်တတီၤအံၤ, ပကတ့ထီၣ်ဝဲဒၣ်တၢ်မၤလိကၠိ, ပကတ့ထီၣ်ဝဲဒၣ်တၢ်ဘူၣ်တၢ်ဘါလီၢ်, ဒီးပကမၤဝဲဒၣ်ကစၢ်ယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤ, အဃိန့ၣ်ဒီး ပမ့ၢ်နဖိဂံၢ်စၢ်လီၤ. ခိၣ်ထံစၢ်သးနါဘူး မဲာ်တဝါခိၣ်သးတဝါကစၢ်ဘၣ်. အဃိန့ၣ်ဒီးကတီၢ်နၣ်ရံၣ်ဝဲအံၤ, ဟီၣ်ခိၣ်လီၢ်အံၤ, ဟီၣ်ကဝီၤအံၤ, ပပာ်စီဆှံထီၣ်ဆူနစုပူၤန့ၣ်လီၤ. ပဃ့ကညးလၢကစၢ်ယွၤ ကပျဲလီၤအကလုၢ်စီဆှံ သူၣ်ဒဲဝးတရံး နီၣ်ထီၣ်ကွံာ်ဟီထီၣ်ကွံာ် မုၣ်ကီၤလံၢ်အစိကမီၤတၢ်ခံးအကစၢ် လၢအအိၣ်ဖဲအံၤခဲလၢာ်ခဲဆ့ လၢအကဟဲမၤတံာ်တာ် ကစၢ်ယွၤအဘီအမုၢ်တၢ်သးခုကစီၣ် တၢ်သူၣ်ထီၣ်ဆီလီၤတၢ်ရဲၣ်တၢ်ကျဲၤခဲလၢာ်ခဲဆ့, ဒီးကစၢ်ယွၤကဒုးမူထီၣ်ဂဲၤထီၣ် ပတၢ်ဟီၣ်ခိၣ်လီၢ်တတီၤအံၤ, ဒီးကစၢ်ယွၤအဖိမုၣ်ဖိခွါဖဲအံၤသ့ၣ်တဖၣ်, ဒီးပကမၤသကိးဘၣ် ကစၢ်ယွၤအဘီအမုၢ်တၢ်သးခုကစီၣ် အဂီၢ်န့ၣ် မ့ၢ်တၢ်အးလီၤပသးပနီၢ်ခိဆၢကတီၢ်, ဒီးပဟီၣ်ခိၣ်လီၢ်အံၤလၢနစုပူၤ, ပတၢ်အိၣ်မူခါဆူမဲာ်ညါဒီးပတၢ်တိာ်မုၢ်လၢ် တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ်ဒီး ဖံးလီၤလၢနစုပူၤ ထဲဒၣ်လၢနဖိခွါယ့ၣ်ၡူးခရံာ်အမံၤလီၤ. စီၤစီဆှံဧၢ, အၤမ့ၣ်.